လၢအဂ့ၤ, ဟါလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တဟါညါအံၤ ယကဟံးန့ၢ်ဝဲဒၣ်တၢ်ကစီၣ်လၢထံလီၢ်ကီၢ်ပူၤ အတၢ်ကစီၣ်တစဲးဖိ, တၢ်ကစီၣ်တခါအံၤန့ၣ်ဒီး အဝဲဒၣ်ဘၣ်တၢ်ကွဲးဃာ်ဝဲဒၣ်လၢ Myanmar Now ခီဖျိလၢကွဲးဝဲဒၣ်လၢပယီၤကျိာ်အဃိန့ၣ်ဒီး ယဲဟီယဖးပယီၤတဘၣ်ဘၣ်. ယမၢဝဲဒၣ်တံၤသကိးလၢမၤညီနုၢ်န့ၢ်ယၤတဂၤ ကွဲးစၢၤန့ၢ်ကဒါက့ၤယၤ ဒုးကဲထီၣ်လၢပှၤကညီအကျိာ်န့ၣ်လီၤ. အဃိန့ၣ်ဒီးဘၣ်စံးဘျုးစံးဖှိၣ်ဘၣ်အီၤဒိၣ်မးနီၤ. တၢ်ကစီၣ်တခါအံၤန့ၣ် အခိၣ်တီကွဲးဝဲဒၣ်ကကးအံၤ တဲဝဲဒၣ် သုးထုးထီၣ်ပာ်ဖျါဝဲ ပှၤဟဲက့ၤပာ်လီၤတၢ်စုကဝဲၤအိၣ် 60 လံ အဂ့ၢ်န့ၣ် တၢ်ဒီသဒၢသုးမုၢ်တဖၣ်ဂ့ၢ်လိာ်ဝဲ အဝဲန့ၣ်ဒီးပယီၤသုးန့ၣ်ဒုး အဝဲအိၣ်ဒီးအတၢ်ပာ်ဖျါမး ဖဲစှၤသီအတီၢ်ပူၤန့ၣ် တဲဝဲဒၣ်လၢ စးထီၣ်လၢပအိးထီၣ်တၢ်ခွဲးတၢ်ယာ်လၢပှၤမ့ၢ်ဟဲက့ၤကၠီၤတၢ်စုကဝဲၤ မ့ၢ်ဟဲက့ၤကၠီၤဒီးကျိချံပှၤသၣ်သ့ၣ်တဖၣ်န့ၣ် ပကဟ့ၣ်ကျိၤဟ့ၣ်စ့ အဃိသတးဒီးန့ၣ် တဲဝဲဒၣ်တဝီညါအံၤအဂၤ 60 တဲဝဲဒၣ်ကကန့ၣ် ပှၤမ့မ့ၢ်လၢတၢ်ဒီသဒၢသုးသ့ၣ်တဖၣ်ဃီန့ၣ်ဒီး ထီဒါဝဲဂ့ၢ်လိာ်ဝဲတဲဝဲဒၣ် ဘၣ်မနုၤဃိသတးလဲၣ် လၢတၢ်ဒီသဒၢသုးသ့ၣ်တဖၣ်ဘၣ်ဂ့ၢ်လိာ်ဝဲဒၣ်လဲၣ်န့ၣ် တၢ်ဝဲလဲၤယၢၤထီၣ်ဝဲဒၣ်ဒီး တဲဝဲပှၤဟဲက့ၤပာ်လီၤတၢ်စုကဝဲၤသ့ၣ်တဖၣ်န့ၣ် မ့ၢ်တၢ်ဒီသဒၢသုးသ့ၣ်တဖၣ်အံၤန့ၣ်လီၤ တဲဝဲ. အဃိသတးဒီး တၢ်ဒီသဒၢသုးသ့ၣ်တဖၣ်အခၢၣ်စးအါပှၢ်တူၢ်ဝဲတန့ၢ်ဘၣ် တဲဝဲပယီၤကးသံထီၣ်ကီးလီၤ တဲဝဲဒၣ်ကကန့ၣ် တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲသုးကီၣ်ကးထုးထီၣ်ပာ်ဖျါဝဲ လၢ DPLA ဒီး MDY PDF လဲၤပာ်လီၤတၢ်စုကဝဲၤလၢအအိၣ်န့ၣ် မ့ၢ်တၢ်လၢအကမၣ်ဝဲ အတၢ်ထုးထီၣ်ပာ်ဖျါအံၤအဃိ တဘၣ်ဒိဝဲသုးဂံၢ်ဘါ ဒီးတၢ်မုၢ်လၢ်ကွၢ်စိ တၢ်တိာ်တၢ်ပညိၣ်နီတမံၤဘၣ်န့ၣ်လီၤ. ကလုာ်ဒူၣ်ခံဖု လၢအမ့ၢ်ဝဲဒၣ် အဝံသးစူၤပှၤစိာ်တၢ်စုကဝဲၤခံဖု လၢအမ့ၢ်ဝဲ DPLA ဒီး MDY PDF န့ၣ်ဒုး အသုဝဲသ့ၣ်တဖၣ်ပာ်ဖျါကဒါက့ၤဝဲလိၤလိၤလီၤ. တဲဝဲဒၣ်လၢ ပယီၤအတၢ်ပာ်ဖျါဒ်အံၤန့ၣ် တမ့ၢ်တၢ်လၢအမၤဘၣ်ဒိ တမၤလီၤပဝဲဒၣ်သ့ၣ်တဖၣ်ပသးသဟီၣ်ဘၣ်, တမၤဟးဂီၤစ့ၢ်ကီးပတၢ်ပညိၣ်ကွၢ်စိဘၣ်. ကွၢ်ဖဲကတဲဝဲဒၣ်န့ၣ် ပကလဲၤဆူမဲာ်ညါရုၢ်ရုၢ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ် ဆူမဲာ်ညါ တဲဝဲဒၣ်တယံာ်တမီၢ်ဒံးဘၣ်စှၤသီအတီၢ်ပူၤ ပှၤဟံးန့ၢ်ဆူၣ်တၢ်စိတၢ်ကမီၤသုးကီၣ်ကးသုး ထုးထီၣ်ပာ်ဖျါဝဲ တၢ်ပၢၢ်ဆၢသုးကရူၢ်တဖၣ်ဟဲက့ၤပာ်လီၤတၢ်စုကဝဲၤ အနီၣ်ဂံၢ်အိၣ်ဝဲ 60 ဂၤ အတၢ်ထုးထီၣ်ပာ်ဖျါအံၤ မ့ၢ်ဝဲတၢ်ထုးထီၣ်ပာ်ဖျါအလံၣ်အလီန့ၣ် တၢ်ပၢၢ်ဆၢသုးကရူၢ် ပှၤဘၣ်မူဘၣ်ဒါတဖၣ်တဲဖျါဝဲဒၣ်န့ၣ်လီၤ. တလိၤလိာ်သးဘၣ်နဧၢ, တၢ်လၢပယီၤန့ၣ် တၢ်ပှၤတဂၤ မ့ၢ်ဘၣ်ဃးလၢတၢ်ကးထီၣ်ကီးတပၤန့ၣ် အတလီၤဆီလၢ Cambodia ဘၣ်. Cambodia ကးထီၣ်ပသံးကီးထံၣ်န့ၣ် သးခးလီၤတဲာ်ပယိၤ အကဘီဒုးသုး F-16 တဲဝဲဒၣ် နကနၣ်ကွၢ်န့ၣ် ဟးတဲနၤစံၣ်နၤစိၤတၢ်ကကန့ၣ် တၢ်မ့ၢ်တၢ်တီတအိၣ်နီတစဲးဘၣ်. တဲဝဲဒၣ်လၢသးမၤန့ၢ်ကဒါက့ၤ အဝဲဒၣ်ဝ့ၢ်လီၢ်လံၤယိၤကိးလၢ ပရၣ်စး သ့ၣ်တဖၣ်န့ၣ် န့ၢ်ကဒါက့ၤ တဲဝဲဒၣ် ဟးဃုဘံၣ်ထီၣ်မ့ၢ်ဟးတဲနၤစံၣ်နၤစိၤတၢ်ယဲန့ၣ် တၢ်မ့ၢ်တၢ်တီတအိၣ်နီတစဲးဘၣ်. နပယီၤနာ်က့ကကအံၤက့လီၤ. အဃိသတးဒီးန့ၣ် အဝဲပှၤစိာ်တၢ်စုကဝဲၤသ့ၣ်တဖၣ်န့ၣ် ထုးထီၣ်ပာ်ဖျါဝဲတဲဝဲဒၣ်လၢပယီၤန့ၣ် တၢ်တၢ်လံၣ်တၢ်လီတၢ်တၢ်လီၤ တဲဝဲဒၣ်ကကန့ၣ် ဝံၤလီၤန့ၣ် ကွဲးကဒီးဝဲတဲဝဲဒၣ် စးထီၣ်လါယူၤလံ 17 သီ တနိးတၢ်ထူၣ်ဖျဲးသုးမုၢ်ဒိၣ်ပကိးလၢ DPLA တဲဝဲဒၣ်သုးန့ၣ် 41 ဂၤ ဝံၤဘျီန့ၣ်ဒီး ကမျၢၢ်တၢ်ဒီသဒၢသုးမါဒလ့ MDY PDF အသုး 15 ဂၤ အဝဲန့ၣ်ပယီၤတဲဝဲဒ်န့ၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်တအါ ကမျၢၢ်တၢ်ထူၣ်ဖျဲးသုးမုၢ်ဒိၣ် ပကိးလၢ TNLA အသုးန့ၣ် တဲဝဲဒၣ်ယဲၢ်ဂၤ ပှၤသၢဒူၣ်အံၤန့ၣ် တဲဝဲအတၢ်ဟဲက့ၤပာ်လီၤဝဲဒၣ်တၢ်စုကဝဲၤ ဝံၤဘျီန့ၣ်ဒီး တဲဝဲ အတၢ်ဟဲက့ၤတဘျီညါန့ၣ်ဒီး ပၣ်ဃုာ်ဝဲဒၣ်ဒီးကျိခဲလၢာ် 13 ခိၣ်တဲဝဲ အဃိသတးဒီးန့ၣ်ဒီး အဝဲန့ၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် သုးကီၣ်ကး ပကိးလၢပယီၤသုးန့ၣ်ဒီး အဝဲထုးထီၣ်ပာ်ဖျါဝဲဒၣ်ဖဲ လါတဘ့ၣ်ညါအံၤ July 22 သီဖဲအပူၤကွံာ်အံၤန့ၣ်လီၤ. ပှၤနကနၣ်တဲဝဲဒၣ်ဒီးအတၢ်ဘၣ်ဂ့ၢ်အတၢ်ဘၣ်ကျိၤဂ့ၤမးအံၤ ပှၤတဂၤ လၢန့ၣ်တဒူၣ်န့ၣ် DPLA န့ၣ် 41 ဂၤ, MDY PDF န့ၣ် 15 ဂၤ, TNLA အသုးန့ၣ် ယဲၢ်ဂၤ တဲဝဲဒၣ် ပာ်ဖှိၣ်ခဲလၢာ်န့ၣ် ဒုးတၢ်ကအိၣ်ဂၤ 60 စဲဃဲၤ, ဝံၤဘျီန့ၣ်ဒီး တဲဝဲဒၣ်ပှၤသ့ၣ်တဖၣ်အံၤ အတၢ်ဟဲကၠီၤဒီးကျိခဲလၢာ် 13 ခိၣ်တဲဝဲ အဃိသတးဒီးန့ၣ် ဝံၤဘျီတၢ်ကစီၣ်န့ၣ် ကွဲးဝဲဒၣ်ကကအံၤနီၤ DPLA အသုး 19 ဂၤန့ၣ် 19 ဂၤ မ့ၢ် 41 ဂၤဃီလီၤ. ဖီခိၣ်ကွဲး 41 ဂၤ, အအံၤခါကွဲးလၢ 19 ဂၤ ဘၣ်တၢ်နီတမံၤဘၣ်. တဲဝဲဒၣ်ဆဲးကျိးဝဲဒၣ်ဒီးသုးကျိၤလၢအအိၣ်ဖဲ နောင်ချို ကီၢ်ဆၣ် ယ့ငူပ့ၤသဝီအဂီၤထံး ဖဲယူၤလံ 22 သီနံၤန့ၣ် အတၢ်ဆဲးကျိးဟဲတုၤဝဲဒၣ်န့ၣ် အတၢ်ပာ်ဖျါအပူၤ ပထံၣ်ဝဲဒၣ်န့ၣ်လီၤ. န့ၣ် ပှၤတဲဝဲဒၣ်န့ၣ်ဒီး အတၢ်ဂ့ၢ်ဘၣ်ကျိၤလဲၤဂ့ၤမး, ဝံၤဘျီန့ၣ် တဲဝဲတၢ်ထုးထီၣ်ပာ်ဖျါအံၤန့ၣ် မ့ၢ်ဝဲသုးကီၣ်ကးတၢ်ဖံးတၢ်မၤ အလုၢ်အလၢ်လၢအမၤညီနုၢ်ဝဲ တၢ်ရၤလီၤတၢ်ကစီၣ် အတမ့ၢ်တတီ အလံာ်အလီၢ်အဂ့ၢ်န့ၣ် DPLA ပှၤကတိၤတၢ်ပၢ ပှၤဘၣ်မူဘၣ်ဒါတဂၤတဲဝဲ Myanmar Now န့ၣ်လီၤ. မ့ၢ်လၢ DPLA တကပၤန့ၣ် ဒုးဟဲထီၣ်သမၢဝဲဒၣ် ဖျါဝဲဒၣ်လီၤတံၢ်လီၤဆဲးလီၤ, ဖျါလီၤတံၢ်လီၤဆဲးလီၤ. အဃိသတးဒီးန့ၣ်ဒုးတဲဝဲဒၣ်လၢမ့ၢ်တၢ်လံၣ်တၢ်လီလီၤ, တၢ်ပယီၤန့ၣ် တၢ်အမၤလံမၤလီတၢ်ကကန့ၣ်မးတဲဝဲ. ဝံၤဘျီန့ၣ် ကွဲးကဒီးဝဲတဲဝဲဒၣ်လၢ တၢ်မ့ၢ် ခီနီၤ တမ့ၢ်တၢ်က့ၤပာ်ဖျါ ပာ်လီၤတၢ်စုကဝဲၤဘၣ်. အဃိ ပတတဲထီၣ် ပတဟဲထီၣ်တဲရှဲတၢ်နီတမံၤဘၣ်. မ့ၢ်စံးလၢအက့ၤပာ်လီၤတၢ်စုကဝဲၤ ဒီးတပာ်ဖျါ မဲာ်သၣ်နါဒ့ မံၤတအိၣ်သၣ်တအိၣ် တၢ်အဝဲန့ၣ် ယိၤတံၤတအိၣ်နီတစဲးဘၣ်. သုထံၣ်လီၤ တၢ်အံၤ မ့ၢ်အဝဲသ့ၣ်အတၢ်လုၢ်တၢ်လၢ်လၢအမၤညီနုၢ်ဝဲဒၣ်န့ၣ် အဝဲတဲဝဲဒၣ်န့ၣ်လီၤ. DPLA ဟဲထီၣ်တဲဝဲဒၣ် မ့မ့ၢ်ကန့ၣ်န့ၣ်ဒီး နတဲပှၤသ့ၣ်တဖၣ်ဟဲက့ၤပာ်လီၤတၢ်စုကဝဲၤဒီး အမဲာ်သၣ်နါဒ့ အတၢ်ဂီၤတၢ်ဖီၣ် မံၤအသၣ်မဒုမတၤမး မ့ၢ်အိၣ်ဧါ, တပာ်ဖျါဝဲဒၣ်နီတခါဘၣ်တဲဝဲဒၣ်, လဲၤဟံးန့ၢ်ပှၤလၢကျဲကပိာ်ကျဲကပၤတဂၤဒၣ် ဒုးကူဒုးကၤထီၣ်ဝဲဘျီ ဒိတၢ်ဂီၤကန့ၣ်လီၤသု တၢ်အံၤ, တၢ်ခါအံၤတၢ်ကွၢ်စးဒိၣ်မး, အဃိသတးဒီးန့ၣ်ဒုး အသုဝဲသ့ၣ်တဖၣ်တူၢ်ဝဲဒၣ်တန့ၢ်ဘၣ်နီၤ. ဝံၤဘျီန့ၣ် တဲဝဲဒၣ်တၢ်မၤအဝဲအံၤန့ၣ် တဘၣ်ဒိဝဲ DPLA သုးဂ့ၢ်ဝီ ထံရူၢ်ကီၢ်သဲးဂ့ၢ်ဝီ တၢ်ပညိၣ်ကွၢ်စိနီတမံၤဘၣ်. ဆၢကတီၢ်ခဲအံၤ ခံခီခံကပၤလၢ တၢ်ဒုးတကဲထီၣ်ဝဲဒၣ်ဘၣ်န့ၣ် အဝဲတဲဝဲဒၣ်န့ၣ်လီၤ. အဝဲန့ၣ်ဒီးလၢ DPLA တကပၤ ဒ်သိးယတဲဖဲတိခိၣ်န့ၣ်လီၤ. ပယီၤသုးအတၢ်မၤဒ်အံၤန့ၣ်ဒုး ကမၤလီၤစၢ်ပသးဂံၢ်ဘါမဒုမတၤ ကမၤဟးဂီၤ ပသုးဂ့ၢ်ဝီမဒုမတၤသ့ၣ်တဖၣ်န့ၣ် ကမၤဟးဂီၤပတၢ်ပညိၣ်ကွၢ်စိန့ၣ် မၤဝဲဒၣ်တန့ၢ်နီတမံၤဘၣ်န့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ် TNLA တၢ်တိစၢၤမၤစၢၤ အဃိ 2022 နံၣ်လါအီကူးအပူၤ ပဒုးအိၣ်ထီၣ်ဝဲ DPLA သုးကရူၢ်န့ၣ်လီၤ. 2027 တၢ်ဒုးရဲၣ်ကျဲၤ ဖဲယိၤဒိၣ်ကလံၤစိး ဝံသးစူၤ 1027 တၢ်ဒုးရဲၣ်ကျဲၤဖဲယိၤဒိၣ်ကလံၤစိးဟီၣ်ကဝီၤအပူၤ သီပီ နောင်ချို ဒီးကၠီၣ်မဲ တၢ်ထီၣ်ဒုးဝဲသုးကီၣ်ကးန့ၣ် ပပၣ်ဃုာ်နုာ်လီၤဒုးတၢ်လၢပှၤကျါန့ၣ်လီၤ. တၢ်တခါန့ၣ်ဒုးမ့ၢ်လီၤ ပထံၣ်ဘၣ်လၢ DPLA အဝဲမ့ၢ်ပှၤစိာ်တၢ်စုကဝဲၤသီသီဖိဘၣ်ဆၣ်သနာ်က့ အသုဝဲသ့ၣ်တဖၣ်ပၣ်ဃုာ်လၢ 1027 အတၢ်ဒုးတၢ်ရဲၣ်တၢ်ကျဲၤတဘျီညါန့ၣ် ဒ်သိးဒီးပသ့ၣ်ညါအသိးန့ၣ်လီၤ. ဝံၤဘျီန့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါ NUG တၢ်ပၢဖီလာ် MDY-PDF ပှၤကတိၤတၢ်ပၢစ့ၢ်ကီး တဲဝဲလၢသုးဖိ 15 ဂၤက့ၤပာ်လီၤတၢ်စုကဝဲၤ တၢ်ထုးထီၣ်ပာ်ဖျါန့ၣ် တမ့ၢ်တၢ်မ့ၢ်တၢ်တီဘၣ်အဂ့ၢ်န့ၣ် တဲဝဲ Myanmar Now န့ၣ်လီၤ. အဝဲန့ၣ်လၢ Mandalay PDF တကပၤ ပယီၤယၢၤထီၣ်မံၤ တဲဝဲဒၣ်ပှၤသ့ၣ်တဖၣ်န့ၣ်ဒီး တၢ်က့ၤပာ်လီၤ တၢ်စုကဝဲၤမဒုမတၤအိၣ်စ့ၢ်ကီး 15 ဂၤတဲဝဲ လၢတၢ်တခါအံၤလၢ NUG တကပၤဃီ သမၢဝဲဒၣ် တဲဝဲဒၣ် အတမ့ၢ်တၢ်မ့ၢ်တၢ်တီစ့ၢ်ကီးဘၣ်န့ၣ်လီၤ. လၢအကတၢၢ်တၢ်ကစီၣ်ကွဲးက့ၤဝဲဒၣ် တဲဝဲဘၣ်ဃးဒီးသုးကီၣ်ကးအတၢ်ထုးထီၣ်ပာ်ဖျါအံၤ TNLA ပှၤကတိၤတၢ်ပၢ ဒ့ဒ့မုၣ် လွံယ့ၣ်အူ တၢ်တခါဒ်ယဆိကမိၣ်ပှၤကွဲးတၢ်အကစၢ်ကကွဲးအါထီၣ်က့ၤဝဲလီၤ. ဒ့ဒ့မုၣ်ခါဒ်တမ့ၢ်ဘၣ် နီၢ်အံၤဆိဒၣ် အကွဲးမုာ်ထီၣ်က့ၤဝဲဒၣ်တၢ်လီၤ. တဲဝဲဒၣ် ပှၤကတိၤတၢ်ပၢ TNLA အပှၤကတိၤတၢ်ပၢမ့ၢ်နီၤ လွံၢ်ယ့ၣ်အူ ကခီၣ်က့ၤဝဲဒ်လဲၣ်န့ၣ် Myanmar Now ဆဲးကျိးအီၤအဖၢမုၢ်လီၤ. အီၤလၢ TNLA တကပၤန့ၣ်ဒုး အဝဲတဟဲထီၣ်ခီၣ်ဆၢတဲဖျါတၢ်နီတမံၤဒံးဘၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်ပှၤသၢဖုလၢပယီၤသုးပဒိၣ်ယၢၤထီၣ်အမံၤ ဒ်အမ့ၢ်ဝဲဒၣ် DPLA, MDY PDF ဒီး TNLA သ့ၣ်တဖၣ် တဲဝဲဒၣ်ပှၤသၢဖုန့ၣ် အတၢ်ဟဲက့ၤပာ်လီၤတၢ်စုကဝဲၤ တဲဝဲဒၣ်ကန့ၣ် ပှၤနီၣ်ဂံၢ်နီၣ်ဒွးအပာ်ဖှိၣ်န့ၣ်ဒီး တဲဝဲဒၣ်ကအိၣ်အဂၤ 60 န့ၣ်လီၤ. အဃိန့ၣ်ဒီးတဖုဒီးတဖု ဟဲထီၣ်သမၢဝဲဒၣ်စုာ်စုာ် ဒ်အမ့ၢ် DPLA မ့ၢ်ဂ့ၤ MDY PDF သ့ၣ်တဖၣ်မ့ၢ်ဂ့ၤ မ့မ့ၢ်လၢ TNLA ဃီန့ၣ် ဒုးတဲဝဲဒၣ်လၢ Myanmar Now အတၢ်ကစီၣ်ဆဲးကျိးဝဲဒၣ်တန့ၢ်ဒံးဘၣ်န့ၣ်လီၤ. ကဲ အဝဲအံၤန့ၣ်ဒီးမ့ၢ်ဝဲဒၣ်ပယီၤ အတၢ်ကစီၣ်လၢဟဲပာ်ဖျါထီၣ်ဘၣ်ဃးလၢတၢ်လံၣ်တၢ်လီအဂ့ၢ်အကျိၤသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.